ချ့မၤန့ၢ်အီၣ်ကဲပူၤဒုၣ်ပူၤဒါကိးဒံးနီၢ်ဂၤဒဲး, ဆၢဂ့ၤဆၢဝါဘၣ်သု, ဒီးဒီပုၢ်ဝဲၢ်သ့ၣ်တဖၣ် ခဲအံၤန့ၣ် ယအဲၣ်ဒိးပာ်ဖျါထီၣ်ဝဲဒၣ်လၢတၢ်ဒုးတၢ်ယၤအဃိ ဒိးဝဲတၢ်ပိာ်ထွဲထီၣ်ခံမ့ၢ်ဝဲဒၣ်ပှၤကမျၢၢ်အတၢ်ဘၣ်ဃ့ၢ်မှံဟးဖျိးန့ၣ်လီၤ. ဒီးပတအဲၣ်တၢ်ဒုးတၢ်ယၤဘၣ်, ဘၣ်ဆၣ်ဒီးခီဖျိလၢတၢ်ဆီၣ်တံၢ်မၤနၢၤဒီးဒုၣ်ဒါသ့ၣ်တဖၣ်ဟဲနုာ်လီၤဒီး လၢပလီၢ်ကဝီၤပူၤလၢကဆီၣ်တံၢ်မၤနၢၤဒၣ်ပပှၤကမျၢၢ်အဃိန့ၣ် ကညီတၢ်ထူၣ်ဖျဲးသုးမုၢ်ဒိၣ် KNLA ဒၣ်ဝဲန့ၣ် လၢ KNU အတၢ်နဲၣ်လီၤဖီလာ်န့ၣ် အဝဲသ့ၣ်န့ၣ် ကဘၣ်ဒုးခီစၢၤဝဲဒၣ် ဒုၣ်ဒါတပယူာ်ဃီန့ၣ်လီၤ. ဒီးစးထီၣ်ဝဲဒၣ်လၢ ဒုၣ်ဒါသုးမီၤစိရိၤဒၣ်ဝဲပူထီၣ်လီထီၣ်တၢ်ဝံၤအလီၢ်ခံန့ၣ် တၢ်ဒုးတၢ်ယၤဒၣ်ဝဲန့ၣ် ဆူၣ်ထီၣ်ဝဲဒၣ်ကွ့ၢ်ကွ့ၢ်ဒီးတုၤလၢခဲအံၤန့ၣ် ပပှၤကမျၢၢ်ဒၣ်ဝဲဒၣ်ဘၣ်ဃ့ၢ်မှံဟးဖျိးဝဲဒၣ်ဒိၣ်မးန့ၣ်လီၤ. ဒီးလၢအဘူးကတၢၢ်လၢလါ November 12 သီအနံၤဒၣ်ဝဲန့ၣ် တၢ်ဒုးတၢ်ယၤကဲထီၣ်ဝဲဒၣ်လၢ သုးက့သၢ အဝဲန့ၣ် ချၢၣ်လွံၢ်ထူၣ် ကီၢ်ရ့ၣ်အပူၤဖဲန့ၣ်ဒီး တၢ်ဒုးတၢ်ယၤကဲထီၣ်ဒၣ်ဆူၣ်ဆူၣ်လၢ KNLA ကညီတၢ်ထူၣ်ဖျဲးသုးမုၢ်ဒိၣ်ဒၣ်ဝဲထီၣ်မၤန့ၢ်က့ၤဝဲဒၣ် ဒုၣ်ဒါသုးကလၢၤသၢဖျၢၣ် ဒီးမၤလီၤပှီၢ်ကွံာ်ဝဲဒၣ်သုးကလၢၤသၢဖျၢၣ်လၢတနံၤဃီအတီၢ်ပူၤ ဖဲန့ၣ်န့ၣ် တၢ်ပိာ်ထွဲထီၣ်ခံလၢဒုၣ်ဒါသုးမီၤစိရိၤဒၣ်ဝဲန့ၣ် ဟဲဒီးမၤကီမၤခဲက့ၤဒၣ်ပှၤကမျၢၢ်သ့ၣ်တဖၣ် ခီဖျိလၢခးလီၤဝဲဒၣ်ကျိဖးဒိၣ်သ့ၣ်တဖၣ် ခးလီၤဝဲဒၣ် မ့ၢ် ခးလီၤဝဲဒၣ်တၢ်လၢကဘီယူၤတကးဒံးဘၣ် စုၣ်လီၤဝဲဒၣ်မ့ၣ်ပိၢ်ဖးဒိၣ်သ့ၣ်တဖၣ်အဃိန့ၣ် ပှၤကမျၢၢ်ဘၣ်ကီဘၣ်ခဲအါမး ဒီးယအဲၣ်ဒိးပာ်ဖျါထီၣ်န့ၢ်သုတၢ်ဂ့ၢ်ဝဲန့ၣ်လီၤ. လၢကညီဒီကလုာ် အဝဲန့ၣ် KNU တၢ်ပၢ ချၢၣ်လွံၢ်ထူၣ်ကီၢ်ရ့ၣ် ရွှ့ၣ်ကၠ့ၣ်ကီၢ်ဆၣ်ဒၣ်ဝဲဖဲန့ၣ်န့ၣ် လၢအပူၤကွံာ်တနံၤ လါ November 12 သီဒၣ်ဝဲန့ၣ် KNLA ဒီးအဖွဲ့သ့ၣ်တဖၣ်န့ၣ် ထီၣ်ဒုးဝဲဒၣ်တၢ် ဒီးတၢ်ဒုးတၢ်ယၤကဲထီၣ်ဝဲဒၣ်နီၤ သၢဘျီညါန့ၣ်လီၤ. လၢတနံၤဃီအတီၢ်ပူၤဒၣ်ဝဲ ဒီးတၢ်ဒုးတၢ်ယၤဝဲအံၤန့ၣ် ထီၣ်ဒုးဝဲဒၣ်ဘီကထၣ်စခါ သးစဲစခါ ဒီးအဝဲန့ၣ်သိၣ်သ့ၣ်ဖု အဝဲန့ၣ်စခါသ့ၣ်တဖၣ်မၤန့ၢ်ဝဲဒၣ် ဒီးမၤလီၤပှီၢ်ကွံာ်ဝဲဒၣ် ဒုၣ်ဒါအသုးကလၢၤသ့ၣ်တဖၣ်အံၤန့ၣ်လီၤ. ဒီးလၢတၢ်ဒုးတၢ်ယၤကဲထီၣ် ဒီးတၢ်ထီၣ်မၤန့ၢ်ဝဲဒၣ်ဒုၣ်ဒါအသုးကလၢၤဝံၤအလီၢ်ခံန့ၣ် သုးမီၤစိရိၤဒၣ်ဝဲဟဲထီၣ်ဝဲဒၣ် ဒီးဟဲထီၣ်ဝဲဒၣ် ဟဲထီၣ်ဒုးကဒါက့ၤဒၣ်တၢ်နွံဘျီညါန့ၣ်လီၤ. လၢရွှ့ၣ်ကၠ့ၣ် ဗျူဟာကုန်း ဖဲန့ၣ်န့ၣ် အဝဲသ့ၣ်ခးလီၤကြီဝဲဒၣ် ကျိဖးဒိၣ်သ့ၣ်တဖၣ်အဃိန့ၣ် ပှၤကမျၢၢ်သ့ၣ်တဖၣ်အဟံၣ်ဃီဒၣ်ဝဲဟးဂူာ်ဟးဂီၤဝဲဒၣ် ဒီးပှၤကမျၢၢ်အါဂၤကဘၣ်ဃ့ၢ်ထီၣ်ဝဲဒၣ်န့ၣ်လီၤ. လၢလါ November 11 သီ 2022 ဒၣ်ဝဲဖဲန့ၣ်န့ၣ် ဒုၣ်ဒါသုးမီၤစိရိၤဒၣ်ဝဲဟဲထီၣ်ဝဲဒၣ် ဂီၤမုၢ်ဂီၤပၤလၢရွှ့ၣ်ကၠ့ၣ် သးစဲဘီကထၣ်ဖဲန့ၣ် ကျဲဖီခိၣ်ဟဲထီၣ်ဒီးဟံးန့ၢ်ဝဲဒၣ်တၢ်ဘံၣ်တၢ်ဘၢ လၢချၢၣ်လွံၢ်ထူၣ်ဖဲန့ၣ်တကပၤစ့ၢ်ကီးန့ၣ် ပယီၤသုးအစစ်ကူဒၣ်ဝဲဟဲထီၣ်ဝဲဒၣ်ဂီၤမုၢ်ဂီၤပၤ ဒီးဟဲထီၣ်ဝဲဒၣ်လၢကျဲခံကပၤဒီးဟဲထီၣ်ဝဲဒၣ်လၢ ကခီၣ်ဒုးဝဲ KNLA ဒီးခီၣ်ဒုးဃာ်ဝဲဒၣ်န့ၣ်လီၤ. ဒီးလၢ လါ November 13 သီ 2022 ဂီၤခီ 8 နၣ်ရံၣ် မံးနံး 30 ဖဲန့ၣ်န့ၣ် ရွှ့ၣ်ကၠ့ၣ် ဗျူဟာကုန်း ဖဲန့ၣ်န့ၣ် ခးလီၤဝဲဒၣ်ကျိ 120 millimeter ဒၣ်ဝဲခံဖျၢၣ် ဖဲန့ၣ်န့ၣ် အ့ကတ့ၣ်သဝီဖဲန့ၣ် တိၤခီၣ်ထံးဖဲန့ၣ် လီၤတဲာ်ဝဲဒၣ်ဒီးပိၢ်ဖးထီၣ်ဝဲဒၣ်ဖဲန့ၣ် ဒီးတၢ်ဒုးတၢ်ယၤသ့ၣ်တဖၣ်န့ၣ် လီၤဂာ်ဝဲဒၣ်လၢကဆူၣ်ထီၣ်ဝဲဒၣ်လီၤ. အဃိသတးန့ၣ် ပှၤသဝီဖိလၢအအိၣ်ဝဲဒၣ်လၢ သးစဲအုပ်စု အ့ကနံၣ်အုပ်စု သရဲချောင်းနီၤ ကရူၢ်သ့ၣ်တဖၣ် အ့ပလးကရူၢ်သ့ၣ်တဖၣ် သဝီခဲလၢာ်ခဲဆ့န့ၣ် အဖျၢၣ်န့ၣ် 18 ဖျၢၣ် ဟံၣ်ဒူၣ်ဃီထၢခဲလၢာ်ခဲဆ့န့ၣ် 2104 ဒူၣ်ဒၣ်ဝဲ, ဒီးပှၤကမျၢၢ်အနီၣ်ဂံၢ်ခဲလၢာ်ခဲဆ့န့ၣ် 17620 ဒီးကဘၣ်ဟးဃ့ၢ်ထီၣ်ဝဲဒၣ်န့ၣ်လီၤ. ဒီးပှၤဘၣ်ဟးဃ့ၢ်ထီၣ်သ့ၣ်တဖၣ်န့ၣ် ဘၣ်တၢ်ဆဲးကျၢဒီးသံကွၢ်သံဒိဝဲဒၣ်အီၤ ပှၤဟံၣ် အဝဲန့ၣ် တၢ်လီၢ်ဟံၣ်နီၤ အဝဲန့ၣ် သဝီဖဲန့ၣ်န့ၣ် ပှၤတူၢ်လိာ်ဝဲဒၣ်အဝဲသ့ၣ်နီၤ လၢဆ့ၣ်ထီၣ်ယၤသဝီဖဲန့ၣ်န့ၣ် ပှၤတူၢ်လိာ်အဝဲသ့ၣ်ကအိၣ် 700 800 ထဲန့ၣ်လံ. ဒီးလၢရွှ့ၣ်ကၠ့ၣ်သီခါဖၠၣ်ဖဲန့ၣ်မ့ၢ်ဂ့ၤ အဝဲသ့ၣ်တဖၣ်ဘၣ်တၢ်တူၢ်လိာ်ဝဲဒၣ်အိၣ်ဝဲဒၣ်တနီၤ ဒီးပှၤ လၢအ့ဝါဖဲန့ၣ်စ့ၢ်ကီးန့ၣ် ဘၣ်တၢ်တူၢ်လိာ်အဝဲသ့ၣ်န့ၣ် 300 400 ဘၣ်ဆၣ်ဒီးအဝဲသ့ၣ်လိၣ်ဘၣ်ဝဲဒၣ်တၢ်အီၣ်တၢ်အီ ဒီးလိၣ်ဘၣ်စ့ၢ်ကီးဝဲဒၣ်စ့ကူစ့ကလၢ ဒီးကသံၣ်ကသီသ့ၣ်တဖၣ်လိၣ်ဘၣ်ဝဲဒၣ်ဒိၣ်မးန့ၣ်လီၤ. အဃိသတးန့ၣ် ဒုၣ်ဒါသုးမီၤစိရိၤဒၣ်ဝဲ ပနၢ်ဟူဝဲဒၣ်လၢအသိလ့ၣ်ဒၣ်ဝဲ ဟဲထီၣ်ဝဲဒၣ် convoy သ့ၣ်တဖၣ်ဟဲထီၣ်ဝဲဒၣ် တပယူာ်ဃီ ဒီးဟဲထီၣ်ဆှၢဝဲဒၣ်သုးမုၢ်သံၣ်ဘိသ့ၣ်တဖၣ်ဂီၤမုၢ်ဂီၤပၤညါ. အဃိသတးန့ၣ် ပှၤကမျၢၢ်သ့ၣ်တဖၣ်လိၣ်ဘၣ်ဝဲဒၣ်တၢ်မၤစၢၤန့ၣ်လီၤ. ဒီးဒီပုၢ်ဝဲၢ်လၢအိၣ်လၢထံဒိၣ်ကီၢ်လဲၢ်သ့ၣ်တဖၣ် ယဃ့ကညးသု လၢသုတၢ်သးအိၣ်ဖီခိၣ်န့ၣ် သုကထၢနုာ်လီၤဝဲဒၣ်တၢ်မၤစၢၤ ဒီးကမၤစၢၤဝဲဒၣ် ဒီပုၢ်ဒီဝဲၢ်သ့ၣ်တဖၣ်လၢဘၣ်ဃ့ၢ်ထီၣ်ဝဲဒၣ်လၢသုးက့သၢ လီၢ်ကဝီၤပူၤသ့ၣ်တဖၣ်န့ၣ်လီၤ. ဒီးသု ဆဲးကျိးဆဲးကျၢလိာ်သးဒီးဟ့ၣ်လီၤဝဲဒၣ်လၢသုဒီပုၢ်ဝဲၢ်ပှၤလၢသ့ၣ်ညါသုခိၣ်လိာ်သးမ့ၢ်ဂ့ၤ, ခိၣ်နၢ်လၢသုသ့ၣ်ညါဒီးသုဆဲးကျၢမ့ၢ်ဘၣ်န့ၣ်ဆဲးကျၢ, ဒီးပှၤလၢအဆဲးကျိးဆဲးကျၢမ့ၢ်တဘၣ်ဘၣ်န့ၣ် သုဆဲးကျၢဂီၤယၤလၢယလီတဲစိနီၣ်ဂံၢ် 587826563, 587826563 လၢသုကဟ့ၣ်လီၤဝဲဒၣ်သုတၢ်မၤစၢၤ လၢပှၤဃ့ၢ်မှံဟးဖျိးသ့ၣ်တဖၣ်အဂီၢ်န့ၣ်တက့ၢ်. တၢ်ဘျုးဒိၣ်မးလၢသုဒိကနၣ်ဒၣ်တၢ်ကစီၣ်ဝဲအံၤ, သုကဟ့ၣ်ယၤ thumbs up, subscribe စ့ၢ်ကီးလၢ channel ဖီလာ်န့ၣ်တက့ၢ်.